တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ် မ့ၢ်ဝဲဒၣ် ပျဲခရံာ်အိၣ်ဖျဲၣ်ထီၣ်လၢနသးပူၤတက့ၢ်. လူၤကၣ်အဆၢဒိၣ် 1 အဆၢဖိ 38, ဒီးနီၢ်မၤရံစံးဝဲဒၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ် ဟးထီၣ်ကွံာ်ဝဲလၢအအိၣ်လီၤ. လါ December န့ၣ် မ့ၢ်လါတလါလၢပှၤကိးဂၤဒဲး အိၣ်ဒီးတၢ်သူၣ်ခုသးခုန့ၣ်လီၤ. ဖိသၣ်, သးစၢ်, သးပှၢ်ခဲလၢာ် သူၣ်ပိၢ်သးဝးဝဲလၢ ခရံာ်ကစၢ်ဟဲအိၣ်ဖျဲၣ်ထီၣ်အဃိလီၤ. တဘျီလၢကီၢ်မုၢ်နုာ်အဝ့ၢ်ဖးဒိၣ်တဖျၢၣ်အပူၤန့ၣ် ဟံၣ်ဖိဃီဖိအိၣ်ဝဲဒၣ်တဒူၣ်လီၤ. လၢအကျါန့ၣ် ဖိခွါသးစၢ်တဂၤ ချုးန့ၢ်အနံၤအိၣ်ဖျဲၣ်ဆၢက့ၤအလီၢ်အဃိ, မိၢ်ပၢ်မၤန့ၢ်အီၤနံၤအိၣ်ဖျဲၣ်ဆၢက့ၤအတၢ်ရဲၣ်တၢ်ကျဲၤန့ၣ်လီၤ. ဖဲမုၢ်ဟါလီၤသီအဆၢကတီၢ်န့ၣ် ပှၤလၢဘၣ်တၢ်ကွဲမုာ်အီၤတဖၣ် ဟဲပာ်ဖှိၣ်ထီၣ်အသး လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ဒီးဘါသကိးယွၤန့ၣ်လီၤ. တုၤတၢ်ဘါဝံၤန့ၣ် ပှၤအီၣ်သကိးအီသကိးတၢ်ဝံၤဒီး ပှၤအါဂၤက့ၤသကိးတဂၤလၢအဟံၣ်န့ၣ်လီၤ. မ့မ့ၢ်ပှၤသူၣ်ဘီၣ်သးစၢ်တဖၣ် ဘၣ်တၢ်ကတဲာ်ကတီၤပာ်န့ၢ်အဝဲသ့ၣ်လၢ တၢ်သူၣ်ဖှံသးညီအဂီၢ် တၢ်လီၢ်တတီၤ လၢတၢ်သူၣ်ထီၣ်ဖိတဖျၢၣ်အပူၤန့ၣ်လီၤ. အဝဲသ့ၣ်လိာ်ကွဲ သူၣ်ဝံၣ်သးဆၢတၢ်, ဒီးဂဲၤကလံၤသကိးလၢတၢ်သူၣ်ဖှံသးညီအပူၤန့ၣ်လီၤ. မ့မ့ၢ်သးစၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတဂၤ အိၣ်ခိးကွၢ်လၢ်အတံၤသကိးတဂၤလၢ ဟဲတတုၤဒံးဘၣ်အဃိလီၤ. အဝဲအိးထီၣ်တၢ်သူၣ်ထီၣ်အပဲတြီဝံၤဒီး ဟးထီၣ်အိၣ်ခိးဝဲလၢတၢ်ချၢန့ၣ်လီၤ. မ့ၢ်လၢတၢ်ခုၣ်ဒိၣ်မးအဃိ ကလံၤလၢအခုၣ်န့ၣ် ဟဲနုာ်လီၤဆူတၢ်သူၣ်ထီၣ်အပူၤ ဃုာ်ဒီးပစီၤဖီတဖၣ်န့ၣ်လီၤ. ဖဲန့ၣ်ပှၤသးစၢ်လၢတၢ်အိၣ်ပူၤတဂၤ လဲၤဆူပဲတြီအဃၢၤ ဒီးကးတံာ်ပဲတြီန့ၣ်လီၤ. အဝဲတသ့ၣ်ညါထွဲအတံၤသကိးလၢချုးန့ၢ်နံၤအိၣ်ဖျဲၣ်တဂၤအံၤ ဟးထီၣ်လၢတၢ်ချၢန့ၣ်ဘၣ်. တုၤမုၢ်နၤယိာ်ထီၣ်န့ၣ် သးစၢ်တဖၣ်ကက့ၤဆူတဂၤအဟံၣ်အဃိ အဝဲသ့ၣ်လဲၤအိးထီၣ်ပဲတြီန့ၣ်လီၤ. ဖဲအိးထီၣ်ပဲတြီအခါန့ၣ် ထံၣ်ဘၣ်ဝဲပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤတဂၤ လီၤဃံၤသံဝဲဒၣ်လၢပဲတြီခီၣ်ထံးန့ၣ်လီၤ. သးစၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတဂၤအံၤ ဖဲအတံၤသကိးတဖၣ်သူၣ်ဝံၣ်သးဆၢတၢ် အိးတၢ်အီၣ်တၢ်ဂဲၤကလံၤလၢတၢ်သူၣ်ဖှံသးညီအခါ ဘၣ်တၢ်ကးတံာ်ဃာ်ပဲတြီအဃိ အဝဲဘၣ်အိၣ်လၢတၢ်ချၢ လၢတၢ်ဂိၢ်တၢ်ခုၣ်ဒိၣ်မးအကျါအဃိ တၢ်ခုၣ်ဘၣ်အီၤတုၤဒၣ်လဲာ်သံဘၣ်မးအသးလီၤ. တနံၤညါအံၤ ပဝဲဒၣ်လၢပမၤန့ၢ်ကစၢ်ခရံာ် လၢအဟဲအိၣ်ဖျဲၣ်ထီၣ်တဂၤအံၤ အနံၤအိၣ်ဖျဲၣ်ဆၢက့ၤအလီၢ်အခါန့ၣ် ပကဘၣ်အိၣ်ဒီးတၢ်ပလီၢ်သးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲပမၤခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤအခါ ပှၤလၢချုးန့ၢ်နံၤအိၣ်ဖျဲၣ် ကစၢ်ခရံာ် ကဘၣ်အိၣ်ဝဲလၢပသိးပကျါန့ၣ်လီၤ. ပှၤအိၣ်ဝဲဒၣ်တနီၤ ပာ်ဖိသၣ်ယ့ၣ်ၡူးလၢတၢ်ချၢ ဝံၤဒီးသူၣ်ဖှံသးညီဒၣ်ထဲအဝဲသ့ၣ်န့ၣ်လီၤ. တမ့ၢ်မၤခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤလၢၤဘၣ်. ပကွၢ်ဒီးလီၤဂာ်ဒၣ်လၢ မ့ၢ်ဒၣ်တၢ်မုၢ်လၢ်သးခုက့ၤဒၣ်အသးဒၣ်ဝဲန့ၣ်လီၤ. ပမ့ၢ်မၤဒ်န့ၣ်အဃိ ပစံးလၢခရံာ်အိၣ်ဖျဲၣ်တသ့ဘၣ်. နမ့ၢ်ပာ်ခရံာ်လၢတၢ်ချၢန့ၣ် ခရံာ်အတၢ်ဟဲအိၣ်ဖျဲၣ်ထီၣ်အခီပညီ လၢနဂီၢ်တမ့ၢ်ကအိၣ်ဝဲနီတမံၤဘၣ်န့ၣ်လီၤ. နီၢ်မၤရံမ့ၢ်စံးဝဲ, ယမ့ၢ်ဒၣ်မုၣ်ကနီၤတဂၤလီၤ. တၢ်တမံၤအံၤမၤအသးကသ့ဝဲလၢကျဲဒ်လဲၣ်ဘၣ်ဆၣ်, ဖဲမူခိၣ်ကလူးစံးဝဲ, သးစီဆှံကဟဲလီၤလၢနလိၤဒီး ကစၢ်ယွၤအစိကမီၤအကဒုကလီၤဘၣ်နၤလီၤ. ဖိသၣ်စီဆှံတဂၤန့ၣ် ကဘၣ်တၢ်ကိးအီၤလၢကစၢ်ယွၤအဖိခွါန့ၣ်လီၤ. အဂ့ၢ်ဒ်အံၤ, တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. ဖဲန့ၣ်နီၢ်မၤရံစံးဝဲ, ယမ့ၢ်ယဲကစၢ်အခ့အပှၤတဂၤလီၤ. မ်တၢ်ကမၤအသးဒ်နစံးတ့ၢ်နဲအသိးတက့ၢ်. ဒီးကလူးန့ၣ်ဟးထီၣ်ကွံာ်လၢအဃၢၤလီၤ. ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢဟီၣ်ခိၣ်အံၤန့ၣ် စးထီၣ်အသးလၢကစၢ်ယွၤန့ၣ်လီၤ. နီၢ်မၤရံလၢအမ့ၢ်မုၣ်ကနီၤတဂၤအံၤ တူၢ်လိာ်ကစၢ်ယွၤအတၢ်ရဲၣ်တၢ်ကျဲၤလၢ သူၣ်ဒီဖျၢၣ်သးဒီဖျၢၣ်ညါန့ၣ်လီၤ. မ့မ့ၢ်ပဝဲပှၤစူၢ်က့ၤနာ်က့ၤတၢ်တဖၣ်, မ်ပသုတပာ်ကစၢ်ခရံာ်လၢတၢ်ချၢဃံဒီး မၤမုာ်မၤပျီၣ်ဒၣ်ထဲပသးတဂ့ၤ. တူၢ်လိာ်ကစၢ်ခရံာ်လၢနသူၣ်ကံၢ်သးလဲအပူၤတက့ၢ်. ပျဲကစၢ်ခရံာ်အိၣ်ဖျဲၣ်ထီၣ်လၢနသးပူၤတက့ၢ်. မ်ယွၤလၢအမူဝဲတဂၤ ကဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်.